အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်တၢ်မၤသးလီၤဆီမုၢ်သ့ၣ်တဖၣ်အဂီၢ်, ခဲအံၤန့ၣ် ယကတဲပၠးဝဲဒၣ်သု တၢ်လီၤပျံၤလၢအဘၣ်ဃးဝဲဒၣ်နီၤ တၢ်သံလၢပှၤတဂၤဘၣ်ကွၢ်ဆၢၣ်မဲာ်ဝဲဒၣ် လၢအလီၤသးဘၣ်ဒိဒီးလီၤပျံၤဒိၣ်မးအဂ့ၢ်န့ၣ်လီၤ. ဒီး ဒီပုၢ်ဝဲၢ်တၢ်လုၢ်အီၣ်သးသမူအိၣ်ဝဲဒၣ်ကျဲအကလုာ်လုာ်မျိုးမျိုး, ဒီးပှၤတနီၤနီၤအတၢ်လုၢ်အီၣ်အသးသမူဒၣ်ဝဲန့ၣ် မ့ၢ်ဝဲဒၣ်တၢ်လၢအလီၤပျံၤ, ဒီးခဲအံၤယကတဲပၠးသုန့ၣ် ဘၣ်ဃးဝဲဒၣ်ပှၤတဂၤလၢ အလုၢ်အီၣ်ဝဲဒၣ်အသးသမူလၢ တၢ်ဟးဝးဝဲဒၣ်လၢ တၢ်ပူၤတၢ်ကအိၣ်နီၤ, လၢလၢၢ်ကအိၣ်ပူၤသ့ၣ်တဖၣ် လၢကလၤဝါကိးဝဲဒၣ်လၢ cave နီၤ, မ့မ့ၢ်ပယီၤကိးဝဲဒၣ်လၢ ဂူၤ မ့ၢ်နီၤ, ဒီးလၢအဝဲန့ၣ် စိၤဆၢကတီၢ်လၢအဝဲဒိၣ်ထီၣ်ဝဲန့ၣ်နီၤ, ပှၤစ့ဝံၤစါလၢဟးကွၢ်ကီတၢ်လၢဂူၤပူၤဒ်န့ၣ်အိၣ်ဝဲဒၣ်အါမး, ဒီးအဝဲဒ်သိးမ့ၢ်ဟးပၠးန့ၢ်ဝဲဒၣ်ပှၤန့ၣ် အဝဲန့ၢ်ဘၣ်စ့မ့ၢ်နီၤ, အဃိန့ၣ် အဝဲလုၢ်အီၣ်ဝဲဒၣ်အမိၢ်အပၢ်တဝဲလၢကျဲဒ်န့ၣ်န့ၣ်လီၤ. ဒီးတချုးဒံးတဲပၠးသုဒံးဘၣ်လၢတၢ်ကဲထီၣ်သးဒံးဘၣ်န့ၣ်, ဒီပုၢ်ဝဲၢ်နဒိကနၣ်ဝဲဒၣ်တၢ်မၤသးလီၤဆီဒ်သ့ၣ်တဖၣ်မ့ၢ်မုာ်န့ၣ် သုက subscribe ဝဲဒၣ် The Karen Post YouTube channel ဖီလာ်ဝဲအံၤ, ဒီး share စ့ၢ်ကီးဝဲဒၣ် video ဝဲန့ၣ်လီၤ. ဒီးပှၤတဂၤဝဲအံၤ အမံၤမ့ၢ်ဝဲဒၣ် William Floyd Collins န့ၣ်လီၤ. ဒီးယကကိးဝဲဒၣ်အမံၤလၢ William လီၤ. ဒီး William တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ Kentucky တဝဲ လၢလါ June အသီ 20 1887 ဖဲန့ၣ်န့ၣ်လီၤ. လၢအဖိသၣ်လံၤလံၤန့ၣ် အဝဲဟးဝးတၢ်ပူၤမုာ်မးနီၤ, လၢၢ်ကိပူၤသ့ၣ်တဖၣ်န့ၣ် အဝဲဟးဝးဝဲဒၣ်မုာ်မးနီၤ, ဒီးတုၤမ့ၢ်အဒိၣ်ထီၣ်န့ၣ်နီၤ အဝဲကဲထီၣ်ဒၣ်ပှၤတဂၤလၢ အစဲးနီၣ်လၢ ဟးဝဲဒၣ်လၢလၢၢ်ကအိၣ်လ့ကဆူသ့ၣ်တဖၣ်, ဒီးတၢ်စံးဝဲဒၣ်နီၤ လၢနံၣ် 1900 ဖဲန့ၣ်န့ၣ် ပှၤအမဲရကၤဖိအိၣ်ဝဲဒၣ်အါမးလၢ အစဲးဝံၤစါဝဲဒၣ်နီၤ တၢ်ဟးဝးဝဲဒၣ်လၢလၢၢ်ကိပူၤဒ်န့ၣ်သ့ၣ်တဖၣ်, ဘၣ်မနုၤဃိလဲၣ်နီၤ လၢၢ်ကိပူၤဒ်န့ၣ်သ့ၣ်တဖၣ်န့ၣ်နီၤ ညီနုၢ်န့ၣ်အိၣ်ဝဲဒၣ်လၢ ဟီၣ်လာ်တၢ်ထူးတၢ်တီၤ စံးတၢ်န့ၣ်နီၤ တၢ်ဖိတၢ်ဃၢ်လၢပျၢၤလၢအသံလၢအပူၤကွံာ်အနံၣ်လၢအကထိကလးလၢ အကဲထီၣ်ဝဲဒၣ်လၢ အဝဲန့ၣ် အဂီၢ်စိပျၢ်တ့ၢ်သးမ့ၢ်ဂ့ၤ, ဒ်န့ၣ်အသိးန့ၣ် ပှၤထူလံၤဖိနီၤ အတၢ်လီၢ်တၢ်ကျဲသ့ၣ်တဖၣ်လၢအအိၣ်ဃုာ်ဝဲဒၣ်ဒီး ပှၤထူလံၤဖိအတၢ်စုသ့ခီၣ်ဘးသ့ၣ်တဖၣ်မ့ၢ်အိၣ်ဝဲဒၣ်, လၢတၢ်န့ၣ်အဃိန့ၣ် ကလၤဝါသ့ၣ်တဖၣ်စဲးဝံၤစါဝဲဒၣ်အါမးန့ၣ်လီၤ. ဒီးတၢ်စံးဝဲဒၣ်နီၤ လၢ Kentucky နီၤ တၢ်လီၢ်လၢဘၣ်ကိးဝဲဒၣ်လၢ Mammoth Cave ဖဲန့ၣ်တဝဲန့ၣ် ပှၤလဲၤဟးဝဲဒၣ်အါမး, လၢတၢ်န့ၣ်အဃိန့ၣ်နီၤ ပှၤအိၣ်ဝဲဒၣ်ဒီဒူၣ်လၢအလုၢ်အီၣ်ဝဲဒၣ်အသးသမူလၢ ဟးပၠးန့ၢ်ပှၤလၢလၢၢ်ကိပူၤဒ်န့ၣ်သ့ၣ်တဖၣ်နီၤ, ဒ်န့ၣ်အသိးန့ၣ်နီၤ ဒ်သိးပှၤပြၢလိာ်သးမ့ၢ်နီၤ ပှၤတနီၤလၢအကစၢ်ဟီၣ်ခိၣ်ကပံာ်တဝဲအိၣ်ဒီးလၢၢ်ကိဒီး အဲၣ်ဒိးလၢပှၤဟဲကွၢ်ဝဲ, ဒီးအဝဲတဂၤကအိၣ်ဒီးလၢၢ်ကိကဆူလၢ အကစၢ်ဟီၣ်ခိၣ်ကပံာ်ဒီး အဲၣ်ဒိးပှၤဟဲကွၢ်ဝဲဒီး အဝဲသ့ၣ်ပြၢလိာ်ဝဲဒၣ်သးဒ်န့ၣ်အိၣ်ဝဲဒၣ်. ဒီးတၢ်စံးဝဲဒၣ်နီၤ William တဝဲန့ၣ် အဝဲအိၣ်ဝဲဒၣ်ဒီးအမိၢ်အပၢ် ဒီးအပုၢ်ဒ့ခွါတဂၤလၢအမံၤမ့ၢ်ဒၣ် Homer တဝဲ, ဒီးဖဲန့ၣ်ဆၢကတီၢ်လၢ 1925 နီၤ အဝဲအသးနံၣ်ဝဲဒၣ် 38 နံၣ်လံနီၤ, ဒီးလၢအသးအိၣ်မူတစိၤန့ၣ် အဝဲမ့ၢ်ပှၤလၢဟးဝးဝဲဒၣ်လၢၢ်ကိပူၤနီၤ, လၢတၢ်န့ၣ်အဃိန့ၣ်နီၤ အဝဲမ့ၢ်ဒၣ် expert နီၤ, စံးတၢ်န့ၣ် ပှၤလၢအကျၢၤဘၣ်ဃးဝဲဒၣ်လၢဟးပၠးဝဲလၢလၢၢ်ကိပူၤန့ၣ်လီၤ. ဒီးတနံၤန့ၣ် အဝဲတဲသကိးဝဲဒၣ်တၢ်လၢ ပှၤလီၢ်ကဝီၤလၢ Kentucky ဖဲန့ၣ် လၢအမံၤမ့ၢ်ဒၣ် Dwight ဒၣ်ဝဲ, ဒီး Dwight တဝဲန့ၣ် အဝဲအဟီၣ်ခိၣ်လီၢ်န့ၣ် အိၣ်ဝဲဒၣ်ဒီးလၢၢ်ကိပူၤနီၤ cave မ့ၢ်နီၤ, တခါလၢတၢ်ကိးဝဲဒၣ်လၢ Sand Cave နီၤ, အဝဲန့ၣ်မဲလၢၢ်ကိပူၤနီၤ, အမံၤမ့ၢ်ဝဲဒၣ်လၢမဲလၢၢ်ကိပူၤန့ၣ် Sand Cave, ဘျီဒ်န့ၣ် Floyd, sorry, William မ့ၢ်နီၤ, အမံၤခၢၣ်သးဒ် Floyd နာ်က့ ယကကိးလၢ William အဃိန့ၣ် William တဝဲန့ၣ် အဝဲကတိၤသကိးတၢ်ဒီး Dwight ဒီးတဲဒၣ်ဒ်အံၤနီၤ, ယကလဲၤနုာ်ဝဲဒၣ်လၢလၢၢ်ကိပူၤလၢအအိၣ်ဝဲဒၣ်လၢနဟီၣ်ခိၣ်လီၢ်ဝဲအံၤ, ဒီးယကလဲၤနုာ်ဃိထံကွၢ်ဝဲဒၣ်နီၤ, တၢ်မ့ၢ်အိၣ်ဝဲဒၣ်လီၤတိၢ်လီၤဆီနီၤ, လၢအလီၤထုးန့ၢ်သးဒီး ပကအီထီၣ်ဝဲဒၣ်, ဒီးပက advertise နီၤ, ဒ်သိးပကကြော်ငြာဝဲဒၣ်ဒီး ပှၤကဟဲကွၢ်ဒီးပကန့ၢ်ဘၣ်စ့, ဒီးပမ့ၢ်န့ၢ်ဘၣ်စ့န့ၣ် ပကဟံးဝဲဒၣ်တဂၤတဝါနီၤ, တဲလိာ်သးဒ်န့ၣ်, ဒီးတၢ်စံးဝဲဒၣ်နီၤ, မ့ၢ်ဝဲဒၣ်ဖဲလၢ လါ January အသီ 30 နီၤ, 1925 ဖဲန့ၣ်တဝဲ, ဘၣ်လၢအဝဲန့ၣ် snow သ့ၣ်တဖၣ်န့ၣ် အိၣ်ဒံးမ့ၢ်နီၤ, တၢ်ဂၢၢ်ဒံး ဘျီဒ်န့ၣ် snow သ့ၣ်တဖၣ်န့ၣ် အိၣ်ဒံးဟီၣ်ခိၣ်န့ၣ် စုာ်စီၤဝံၤဒံးဝဲဒၣ်လီၤ. ဒီး William တဝဲန့ၣ် အဝဲလဲၤနုာ်ဝဲဒၣ်လၢ Sand Cave ဖဲန့ၣ်, ဒီးအဝဲလဲၤတဂၤလီၤ, လဲၤတဂၤလီၤဘျီဒ်န့ၣ် တၢ်စံးဝဲဒၣ်နီၤ, အဝဲလဲၤကွၢ်ဝဲဒၣ်တၢ်ပူၤဝဲန့ၣ် လၢၢ်ကအိၣ်ဝဲန့ၣ်တဘျီလံနီၤ, ဘၣ်ဆၣ်ဒီးတထံၣ်ဝဲဒၣ်တၢ်လီၤတိၢ်လီၤဆီဘၣ်, ဒီးလၢၢ်ကအိၣ်ဝဲန့ၣ် အကဆူးကတ့ၤအိၣ်ဝဲဒၣ်အါမး, အဃိန့ၣ်တဘျီညါအံၤန့ၣ် အဝဲဆိကမိၣ်ဝဲဒၣ်နီၤ, ယကဃုဝဲဒၣ်အကဆူးကတ့ၤလၢ ကလဲၤလီၤဖးထီ, ဘၣ်သ့ၣ်သ့ၣ်န့ၣ် ကလဲၤတုၤလၢဟီၣ်ခိၣ်လာ်လၢ တၢ်လီၢ်န့ၣ် ဃံလၤလီၤ အဝဲအဲၣ်ဒိးလဲၤဝးဝဲဒၣ်လၢ လၢၢ်ကအိအကဆူလၢအတလဲၤနုာ်ဘၣ်ဝဲဒံးဘၣ်, ဒီးအဲၣ်ဒိးဃုထံၣ်န့ၢ်ဝဲဒၣ်တၢ်လီၢ်, ဒီးညီနုၢ်န့ၣ် ဒ်အဝဲမ့ၢ်ပှၤတဂၤလၢ ဟးဃုထံၣ်န့ၢ်ဝဲဒၣ်လၢၢ်ကအိပူၤဒ်န့ၣ် တၢ်လၢလၢၢ်ကအိပူၤလၢဟီၣ်ခိၣ်လာ်န့ၣ် တၢ်လီၢ်တနီၤနီၤန့ၣ် လီၤထုးန့ၢ်သးဒိၣ်မးနီၤ. လၢၢ်ကအိပူၤတနီၤန့ၣ် ထံလီၤစီၤနီၤ, ထံဟဲလီၤစီၤ ဘျီတနီၤန့ၣ် အိၣ်ဒီးထံကမါဖိဒီးတၢ်မုၢ်တၢ်ဘှီနီၤ, ဒီးတနီၤန့ၣ် အိၣ်ဝဲဒၣ်လၢပှၤလၢပျၢၤလၢကစၢၢ်သ့ၣ်တဖၣ်န့ၣ် အစုလီၢ်ခီၣ်ခိၣ်လၢအအိၣ်တ့ၢ်ဒၣ်န့ၣ်အိၣ်မးနီၤ. အဃိန့ၣ် တၢ်တနံၤန့ၣ် Floyd ဝဲန့ၣ်နီၤ အဝဲလဲၤနုာ်လီၤဝဲဒၣ်နီၤ, ဘျီ ဖဲန့ၣ်ဆၢကတီၢ်နီၤ လၢ1925နီၤ လၢပျၢၤလံမးနီၤ အဝဲကၠီၣ်ဝဲဒၣ်နီၤ အဝဲန့ၣ် lantern မးနီၤ, မ့ၣ်အူလၢပျၢၤလၢသုသ့ၣ်ညါ မ့ၣ်အူဒၢကန့ၣ်ခါန့ၣ်မး ပှၤကၠီၣ်လၢပှၤထံခါ, ဒီးအဝဲကၠီၣ်ဝဲဒၣ်နီၤ, ဘျီအလဲၤဝဲဒၣ်လၢတၢ်ကဆူတခါန့ၣ် အံၤအံၤဖိလီၤ, အံၤအံၤဖိလီၤ ဒီးအဝဲန့ၣ်နီၤ အနီၢ်ကစီၣ်ထီဝဲဒၣ်လၢ ဃုပ့ၤညါဒီးအပၢ်အိၣ် 200 နီၤ. အဃိန့ၣ် အဝဲဒိတၢ်ဒုးဃဲၤတလဲဒဲးလီၤ. ဘၣ်ဆၣ်ဒီး မ့ၢ်ဘၣ်တဲဒီးအမိၢ်ပှၢ်ဒုးဖးဒိၣ်ညါမး တၢ်ကလၤဝါမ့ၢ်ဧါနီၤ အတဘီၣ်အူဘီၣ်ဆံးနာ်က့ အဃံအကွဲးဒုးဖးဒိၣ်ညါ. အဃိန့ၣ် အဝဲကၠီၣ်ဝဲဒၣ် lantern တခါန့ၣ် ဘျီ လဲၤနုာ်ဝဲဒၣ်တၢ်ပူၤတခါန့ၣ်နီၤ. လီၤလဲၤနုာ်န့ၣ်တၢ်ပူၤတခါန့ၣ်ဧါနီၤ နဆၢထၢၣ်မးတသ့ဘၣ်နီၤ အံၤအံၤဖိလီၤ အဝဲကဘၣ်လဲၤကွၢ်ဝဲဒၣ်နီၤ ကဘၣ်လဲၤဘျီၣ်ဝဲဒၣ်ဒ်သိးဂုၢ်နီၤ. ဘျီအစုတပၤန့ၣ် အိၣ်ဝဲဒၣ်လၢဖဲအံၤ ဒီးအစုတပၤလဲၤဝဲဒၣ်လၢအမဲာ်ညါဒီးလဲၤဘျီၣ်ဝဲဒၣ်ကန့ၣ်လီၤနီၤ. လဲၤဝဲဒၣ်ဘျီန့ၣ် ကၠီၣ်ဝဲဒၣ်မ့ၣ်အူဒၢဖျၢၣ်န့ၣ်လၢအမဲာ်ညါ ဘျီဒ်န့ၣ် အဝဲလဲၤသုးထီၣ်သးတစဲးစဲးစဲးဝဲန့ၣ်နီၤ လဲၤဝဲန့ၣ်ဖးယိာ်ဖိညါနီၤ အဝဲတရူးသးလဲၤနုာ်ဝဲစဲးစဲးကွၢ်ဝဲဒၣ်နီၤ တၢ်ပူၤခါန့ၣ် ကွံာ်ကွၢ်နီၤ ဘျီဒ်န့ၣ် လဲၤလီၤဝဲဒၣ်ဖးထီနီၤ လဲၤလီၤလဲၤလီၤဝဲဒ်န့ၣ် ကအိၣ်ဝဲဒၣ်တုၤလၢအဝဲန့ၣ်အပ့ၢ်နီၤ 150 ညါနီၤ လဲၤနုာ်လီၤဝဲဒၣ် ဘျီလဲၤတုၤဝဲဒၣ်လၢလၢၢ်ကိၢ်ဘိအကတၢၢ်ဖဲန့ၣ်ယါ ဘျီထံၣ်ဝဲဒၣ်လၢနီၤ တၢ်လီၢ်ဝဲဒၣ်ဖးလဲၢ်လၢ နဆၢထၢၣ်ဝဲဒၣ်သ့မးနီၤ ဘျီအဝဲကွၢ်ဝဲဒၣ်ဖဲန့ၣ်နီၤ လၢကအိပူၤတဝဲနီၤ ထံၣ်ဝဲဒၣ်န့ၣ်ဂ့ၤမးနီၤ ထံလီၤကၠီဝဲဒၣ်နီၤ ဒီးတၢ်လီၢ်သ့ၣ်တဖၣ်န့ၣ် လၢၢ်န့ၣ် ဟဲလီၤစှၤတနီၤ ဟဲထီၣ်တနီၤ ဒ်သိးအဝဲန့ၣ်ကူၣ်နီၤ လၢၢ်ကအိပူၤကန့ၣ်ဒီးကွၢ်ဝဲဒၣ်ဂ့ၤမး ဖဲန့ၣ်န့ၣ် အဝဲအမ့ၣ်အူတဝဲန့ၣ်နီၤ ဖျါပံာ်လံပံာ်လံနီၤ ဘျီအဝဲသ့ၣ်ညါဝဲဒၣ်လၢတယံာ်ဘၣ်န့ၣ် အမ့ၣ်အူကလီၤပံာ်လီၤနီၤ ဒီး ဒ်အမ့ၢ်ပှၤတဂၤလၢအနုာ်လီၤညီနုၢ်ဝဲဒၣ်လၢတၢ်ပူၤအသိးန့ၣ်နီၤ တၢ်ပူၤပူၤန့ၣ် မ့ၣ်အူမ့ၢ်တပာ်န့ၣ် ခံသူဆွံလီၤ. လၢတၢ်န့ၣ်အဃိန့ၣ်နီၤ အဝဲပာ်လီၤသးလၢအကဟဲက့ၤထီၣ်ကဒါက့ၤဝဲဒၣ်လီၤနီၤ. ဖဲန့ၣ်န့ၣ် အကၠီၣ်ဝဲဒၣ်မ့ၣ်အူဒၢဖျၢၣ်န့ၣ်လၢအမဲာ်ညါတပၤန့ၣ်နီၤ ဒ်အံၤ ဘျီအစုတခီဒီးအကစၢ်န့ၣ် ဟဲက့ၤထီၣ်လၢလီၢ်ခံ တဘျီညါန့ၣ် က့ၤထီၣ်ကဒါက့ၤမးနီၤ အက့ၤထီၣ်က့ၤဒၣ်ကယီကယီနီၤ. အဃိန့ၣ်နီၤ ဆိကမိၣ်စၢ်ကွၢ်နီၤ လၢကအိပူၤလၢတြီလီၤနၤတဂၤလီၤ နၤတဂၤမးန့ၣ် ကဆူကတ့ၢ်လီၤမးန့ၣ်နီၤ နကဘၣ်ဟဲက့ၤသုးထီၣ်သးကယီကယီ အခီၣ်ခံခီန့ၣ် ခီၣ်ယီၢ်လီၤဒီးထီၣ်ဝဲဒၣ်ကယီကယီမးနီၤ. ဒီးဟဲက့ၤထီၣ်ဝဲဒၣ်န့ၣ် ကအိၣ်ဝဲဒၣ်လၢအဝဲန့ၣ် အပ့ၢ် 50 သ့ၣ်ထဲန့ၣ်လံ ပ့ၢ် 50 သ့ၣ်ထဲန့ၣ်လံန့ၣ်နီၤ တတူၢ်ကလာ်န့ၣ်နီၤ အမ့ၣ်အူတဝဲန့ၣ် အဝဲလဲၤတၢ်ဘၣ်ဝဲဒၣ်လၢအစုမးနီၤ စံးဒၣ်န့ၣ် အကၠီၣ်ဝဲဒၣ်ကၢအံၤဘၣ်ဒ်န့ၣ် အစုတဝဲ ဆီၣ်ဘၣ်ကၢန့ၣ် အလီၤတီၢ်ဘၣ်န့ၣ် အလီၤပံာ် ဖဲန့ၣ်န့ၣ်နီၤ တၢ်ခံသူနီၤ တၢ်ခံသူညါလၢအဝဲန့ၣ် ကူၣ်ပူၤဆိကမိၣ်စၢ်ကွၢ်နီၤ နမ့ၢ်လဲၤတုၤလၢလၢၢ်ကအိပူၤလၢအတြီလီၤနၤတဂၤလီၤ တၢ်ခံသူကၢန့ၣ်ဒ်လီၤပျံၤညါ နာ်က့ အဝဲန့ၣ် William အီၤဒ်န့ၣ် အဝဲမ့ၢ်ဒၣ်ပှၤတဂၤလၢ ဟးညီနုၢ်လၢတၢ်ပူၤကၢန့ၣ်အဃိန့ၣ်နီၤ အဝဲတပျံၤတၢ်ခံသူထဲန့ၣ်ဘၣ်နီၤ အဝဲပာ်ဆူၣ်ထီၣ်သးတဲ တလိၣ်ဘၣ် တၢ်မ့ၢ်ခံနာ်က့သ့ၣ်န့ၣ်နီၤ ယကယီၢ်သုးလၢယခီၣ်နီၤ ဘျီန့ၣ် ယကယီၢ်သုးထီၣ်သးကယီကယီမးနီၤ ဘျီအဝဲက့ၤယီၢ်သုးထီၣ်သးကယီကယီနီၤ ဒီးဒီပုၢ်ဝဲၢ်နီၤ လၢၢ်ကအိလၢအဝဲလဲၤနုာ်လီၤန့ၣ်နီၤ အကဲဒၣ် sand cave နီၤ စံးတၢ်န့ၣ်နီၤ တမ့ၢ်ဒၣ်လၢၢ်ဃံးဃံးဘၣ်နီၤ အကဲဒ်သိးမဲာ်ကၢန့ၣ်နီၤ အတဃံးဘၣ်နီၤ အဃိသတးန့ၣ် တၢ်ကအိပူၤကၢန့ၣ်သ့ၣ်န့ၣ် လီၤပျံၤနီၤ ဖဲန့ၣ်န့ၣ် အဝဲယီၢ်ဘၣ်ဝဲဒၣ်တၢ်မံၤလၢအခီၣ်ဒ့မးနီၤ ဘျီနၢ်ဟူဝဲဒၣ်လၢ လၢၢ်ဖိမဲဖိလီၤတလ့ၣ်သီၣ်ဝဲဒၣ်မးနီၤ ဖဲန့ၣ်န့ၣ် တသူကလၢ်တဝဲန့ၣ် အဝဲန့ၣ် လၢၢ်ဖးဒိၣ်တလိၣ်တဝဲန့ၣ်နီၤ လီၤတဲာ်ဝဲဒၣ်နီၤ လီၤတဲာ်ဝဲဒၣ်န့ၣ်န့ၣ်နီၤ ဘၣ်ဝဲဒၣ်လၢအခီၣ်န့ၢ်ခံအီၤနီၤ အခီၣ်န့ၢ်ခံဘၣ်ဆၣ်ဒီးနီၤ အခီၣ်န့ၢ်ခံအီၤဒ်န့ၣ်နီၤ တဆါထဲန့ၣ်ဘၣ် တမံၤလၢလၢၢ်တဖျၢၣ်န့ၣ် လီၤတဲာ်အီၤန့ၣ် ဆီလီၤသးဝဲန့ၣ် လီၤဂာ်လၢအကွံာ်လီၤအခိၣ်ကၢန့ၣ် တ့ၢ်ဘၣ်ဝဲဒၣ်အခီၣ် ဘျီဒ်န့ၣ် အဝဲအခီၣ်န့ၢ်ခံတဝဲတခီန့ၣ် ကတံာ်ထီၣ်ဝဲဒၣ်ဖဲန့ၣ် ကတံာ်ထီၣ်ဒီး အဝဲအခီၣ်ဒ့အဝဲတခီဒ်န့ၣ် ဃိဒ်လီၤ ဘၣ်ဆၣ်ဒီးန့ၣ် တၢ်လီၢ်န့ၣ်ကသံးလၢအဝဲမၤဟူအစုခီမးန့ၣ်တန့ၢ်ဘၣ်, ကဖီၣ်လီၤဝဲဒၣ်လၢအစုန့ၣ် ဖီၣ်လီၤဝဲဒၣ်တန့ၢ်ဘၣ်, ခီဖျိလၢအဝဲန့ၣ်တၢ်ကသံးတလၢနီၤ, အစုတဝဲန့ၣ် မၤဟူမၤဝးဝဲဒၣ်တၢ်လီၢ်တၢ်ကျဲ. ဖဲန့ၣ်န့ၣ် အဝဲတဝဲန့ၣ်နီၤ ထိၣ်ဟူးထိၣ်ဝါဝဲဒၣ်ခီၣ်ဒ့နီၤ, ဒီးအဝဲန့ၣ်မၤတရံးကွၢ်စးကွၢ်ဝဲဒၣ်အခီၣ်နခံတဝဲ, ဒ်သိးလၢၢ်တဖျၢၣ်န့ၣ်နီၤ ကထူၣ်ဖျဲးထီၣ်ကွံာ် အခီၣ်ဒ့ကထူၣ်ဖျဲးထီၣ်အဂီၢ်နီၤ, ဘၣ်ဆၣ်ဒီးအခီၣ်ဒ့တထူၣ်ဖျဲးထီၣ်ဘၣ်နီၤ, လၢၢ်တဖျၢၣ်န့ၣ်နီၤ သံဃာ်ဝဲဒၣ်အခီၣ်ဒ့ဃံဖဲန့ၣ်, ဖဲန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်နီၤ, ဘၣ်သ့ၣ်သ့ၣ်နီၤ ပှၤကဟဲထံၣ်ယၤတဂၤဂၤ ပှၤကသ့ၣ်ညါလၢယဟဲဒီးအဝဲန့ၣ် ပှၤကဟဲမၤစၢၤယၤမးနီၤ. ဖဲန့ၣ်န့ၣ်နီၤ အဝဲအိၣ်တ့ၢ်လၢတၢ်ကဆူးပူၤနီၤ, တၢ်အီၣ်တၢ်အီဒီးတပာ်ဘၣ်, ထံအီၤဒီးတပာ်ဘၣ်, မ့ၣ်အူအီၤဒီးတအိၣ်ဘၣ်နီၤ. ဖဲန့ၣ်န့ၣ်နီၤ အဝဲလဲၤလီၤလၢတၢ်ပူၤပူၤဒီးတဖျိစ့ၢ်ကီးဝဲဒၣ်ခိၣ်ဖျီၣ် helmet လၢကဒီသဒၢအခိၣ်သၣ်ဃံမ့ၢ်ဂ့ၤဘၣ်နီၤ, တၢ်ကူတၢ်ကၤစ့ၢ်ကီးန့ၣ်နီၤ တကူကၤစ့ၢ်ကီးဒၣ်ကလၢာ်လၢာ်ကၢန့ၣ်ဘၣ်. ဒီးတၢ်စံးဝဲဒၣ်လၢဟီၣ်ခိၣ်အကိပူၤဖဲန့ၣ်န့ၣ်နီၤ တၢ်ချံၣ်န့ၣ်ကအိၣ်ဝဲဒၣ်လၢ 16 degree နီၤ. ဒီပုၢ်ဝဲၢ်နအိၣ်ဘူးလၢ Minnesota 16 degree ဒ်နီၤ ကစၢ်ဧၢနီၤ ယတူၢ်တပှဲၤဘၣ်နီၤ. အဃိန့ၣ်နီၤ အဝဲဆၢထၢၣ်ဝဲဒၣ်ကၢန့ၣ်နီၤ, ဒီးတနၤတဝဲန့ၣ်နီၤ အဝဲဂံၢ်ဂူာ်ဝဲဒၣ်အခီၣ်န့ၣ်တန့ၢ်ဘၣ်နီၤ. ဒီးအိၣ်ဝဲဒၣ်ကၢန့ၣ်န့ၣ်နီၤ ကအိၣ်ဝဲဒၣ်လၢအနၣ်ရံၣ် 30 ညါ, အနၣ်ရံၣ် 30 ညါနီၤ, တသီဘျဲးမးန့ၣ် အဝဲနၢ်ဟူဝဲဒၣ်တၢ်သီၣ်ဝဲဒၣ်လၢအဝဲန့ၣ် တၢ်ပူၤခိၣ်ထီၣ်ကဒၢဒၢန့ၣ်, တစိၢ်ဖိန့ၣ် နၢ်ဟူဝဲဒၣ်လၢပှၤကိးဝဲဒၣ်အဝဲအမံၤအီၤ, ပှၤကိးဝဲဒၣ်အဝဲအမံၤအီၤဒ်န့ၣ်နီၤ, အဝဲသးခုထီၣ်ညါနီၤ, အသးဟဲဆူၣ်ထီၣ်ညါ သးတဟီၣ်ဆူၣ်ထီၣ်, ဒီးပှၤကိးဝဲဒၣ်အမံၤန့ၣ်နီၤ အဝဲနၢ်ဟူဝဲတကးဒံးဘၣ်န့ၣ် ပှၤလၢအကိးဝဲဒၣ်အမံၤန့ၣ် ကဲဝဲဒၣ်အဝဲအပုၢ်ဒ့ခွါလၢအမံၤဒၣ် Homer န့ၣ်လီၤ. ဖဲန့ၣ်န့ၣ်နီၤ အဝဲကိးဆၢဝဲဒၣ်ပုၢ်မးနီၤ, ဒီးတဲဒၣ်နီၤ ယကသံးထီၣ်တီၢ်လၢဖဲအံၤ က့ၤထီၣ်သ့လၢၤဘၣ်, မ့ၣ်အူအီၤဒီးလီၤပ့ၢ်မးနီၤ တၢ်ခံသူမးနီၤ. ဖဲန့ၣ်န့ၣ် အပုၢ်တဝဲန့ၣ်နီၤ အဟဲနုာ်လီၤဝဲဒၣ်လၢကူပူၤမးနီၤ, ဘျီကွၢ်ကၠိလီၤဝဲဒၣ်နီၤ, ကွၢ်ကၠိလီၤဝဲဒၣ်န့ၣ်နီၤ လၢတၢ်ပူၤန့ၣ်ယါနီၤ, အဝဲန့ၣ်ထံၣ်ဝဲဒၣ်လၢအဝဲၢ်အခိၣ်သၣ်ဃံနီၤ ခိၣ်ထီၣ်နီၤ တဲနီၤ, ဘျီဖဲန့ၣ်န့ၣ်နီၤ အဝဲတမၤလၢာ်ဂီၤတၢ်ဆၢကတီၢ်ဘၣ်နီၤ, အဝဲမၤန့ၢ်ဝဲဒၣ် တၢ်အီၣ်တၢ်အီနီၤ hot dog မးနီၤ, ဟဲကၠီၣ်ဝဲဒၣ် hot dog, ဘျီန့ၣ်န့ၣ် ဟဲကၠီၣ်ဝဲဒၣ်ထံနီၤ, ဘျီန့ၣ်န့ၣ်နီၤ မၤန့ၢ်ဝဲဒၣ်အဝဲန့ၣ် ပဲာ်လိာ်ဘိကၢန့ၣ် ဘျီဘိလီၤန့ၢ်ဝဲဒၣ်အဝဲၢ်အထံတဝဲနီၤ. ဖဲန့ၣ် Floyd တအီၣ်ဘၣ်သးအိၣ်အနၣ်ရံၣ် 30 ညါနီၤ, ဆိကမိၣ်စၢ် ဘိလီၤန့ၢ်ဝဲဒၣ်ထံ ဘျီဒုးအီၣ်န့ၢ်ဝဲဒၣ် hot dog, ဘျီန့ၣ်တဲဒၣ်ခီၣ် ယဟဲဝဲဒၣ်န့ၣ် ယဟဲခီလီၢ်မးနီၤ, တဟဲစိာ်ဒီးတၢ်နီတမံၤဘၣ်အဃိန့ၣ် ကမၤစၢၤဝဲဒၣ်အဝဲၢ်န့ၣ် မၤစၢၤတသ့ဘၣ်. ဘျီတဲဒၣ်အဝဲၢ်ကအိၣ်ခိး အဝဲကက့ၤဃ့န့ၢ်ဝဲဒၣ်တၢ်မၤစၢၤန့ၣ်လီၤ. ဒီးအဝဲက့ၤဝဲဒၣ်နီၤ, အဝဲက့ၤဝဲဒၣ်ဘျီန့ၣ်န့ၣ် အဝဲက့ၤဃုန့ၢ်ဝဲဒၣ်ပှၤလၢကမၤစၢၤ ဟဲမၤစၢၤအကၠီဒ်သိး ကထူၣ်ဖျဲးထီၣ်မးနီၤ. ဒီးအဝဲကသံးထီၣ်န့ၢ်ယၤနီၤ, နလဲၤတွံၢ်ထီၣ်မးန့ၣ် တန့ၢ်ဘၣ်, ဘၣ်မနုၤဃိလဲၣ် အိၣ်လၢတၢ်ကိးပူၤမးနီၤ, နကလဲၤနုာ်အီၤဒီးတသ့ဘၣ်. နမ့ၢ်လဲၤနုာ်အီၤဒ်န့ၣ်နီၤ လီၤဂာ်လၢတၢ်ပူၤအံၤဒီး နကကသံးထီၣ်တီၤဝဲဒၣ်ဖဲန့ၣ်ခံဂၤလၢာ်လီၤမးနီၤ. ခီဖျိလၢအလဲၤနုာ်န့ၣ်နီၤ အိၣ်ဝဲဒၣ်တဘိကျိကၢန့ၣ်လီၤ. လီၤဂာ်ဒ်သိးဝးတဘိကိးပူၤ နမ့ၢ်လဲၤနုာ်အီၤဒ်န့ၣ် နကသံးထီၣ်တီၤ ပှၤမ့ၢ်ဟဲန့ၣ်ပာ် ပှၤကသံးထီၣ်တီၤကၢန့ၣ်မးနီၤ. အဃိန့ၣ် အဝဲတလဲၤနုာ်ဘၣ်ဒီး အဝဲမၤန့ၢ်ဝဲဒၣ်နီၤ ပှၤလၢမၤစၢၤ. ဖဲန့ၣ်န့ၣ်နီၤ အဝဲသ့ၣ်ကမၤစၢၤဒၣ်ကလဲၣ်နီၤ, အဝဲဟဲကၠီၣ်ဝဲဒၣ်ဒ်သိးအဝဲန့ၣ် ထးဖျၢၣ်ဖုၣ်ဖုၣ်လၢအခိၣ်ကၠူကၠူမးနီၤ, ဘျီဒ်န့ၣ် ကတီၢ်လီၤမှံၤဝဲဒၣ်လၢၢ်သ့ၣ်တဖၣ်နီၤ, ဒ်သိးကမၤလဲၢ်ထီၣ်ဝဲဒၣ်အပူၤကၢန့ၣ် chisel ဝဲဒၣ်မး ကလီၤဝါ က chisel ဝဲဒၣ်ကၢန့ၣ် ကမၤလဲၢ်ထီၣ်ဝဲဒၣ်အပူၤ, ဘျီဒ်န့ၣ်နီၤ နဆိကမိၣ်စၢ်ကွၢ်နီၤ, နမၤဒီးထးဖျၢၣ်ဖိတဘိဒီးနတီၢ်လၢၢ်ကၢန့ၣ် ကသံးတၢ်ဝဲဒၣ်ဖးယံာ်ညါနီၤ, လၢကလဲၤလီၤတုၤဝဲဒၣ်လၢအဝဲန့ၣ် အကၠီကသံးထီၣ်လီၤန့ၣ် သံးတၢ်မးနီၤ, မၤကဒီးအသီတနံၤဂၤဒီးနီၤ, ဘျီဒ်န့ၣ် အဝဲမၤစၢၤန့ၣ် လီၤဂာ်လၢတန့ၢ်ဘၣ်နီၤ, ဘျီဒ်န့ၣ် ဖဲအံၤန့ၣ် အဝဲဘၣ်ဃ့ဝဲဒၣ်တၢ်မၤစၢၤလီၤနီၤ, ဘၣ်ဃ့ဒၣ်တၢ်မၤစၢၤလၢအဂ့ၤဂီၤအူတဝဲ, ဖဲန့ၣ်န့ၣ် တုၤမ့ၢ်လၢအဝဲဃ့ထီၣ်တၢ်မၤစၢၤဝဲဒၣ်နီၤ, ဘျီဒ်န့ၣ် ဂ့ၤဂီၤအူတၢ်မၤစၢၤဟဲဒီဒူၣ်နီၤ, ပှၤဟဲဝဲဒၣ်လၢပှၤလၢအကျၢဝဲဒၣ်လၢ geology နီၤ, ဟီၣ်ခိၣ်ဂ့ၢ်ဝီမ့ၢ်ဂ့ၤနီၤ, ပှၤလၢအကျၢဝဲဒၣ်လၢအဝဲန့ၣ် mine န့ၣ်နီၤ, စံးတၢ်န့ၣ် ပှၤမၤဒၣ်လၢလၢၢ်ပူၤလ့ပူၤသ့ၣ်တဖၣ်မ့ၢ်ဂ့ၤ အဝဲသ့ၣ်ဟဲဘျီဒ်န့ၣ်နီၤ, အဝဲသ့ၣ်မၤစၢၤဝဲဒၣ်မးနီၤ, chisel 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 ဝဲဒၣ်လီၤနီၤ, မၤဟူထီၣ်ဝဲဒၣ်လၢၢ်ပူၤနီၤ, ဘၣ်ဆၣ်ဒီးတညီဘၣ်နီၤ, တၢ်စံးဝဲဒၣ်နီၤ သံးတၢ်ဝဲဒၣ်ညါနီၤ, ဖဲန့ၣ်န့ၣ်နီၤ William တဝဲန့ၣ် အကသံးထီၣ်တီၤဝဲဒၣ်န့ၣ်နီၤ အိၣ်ဝဲဒၣ်လၢအနၣ်ရံၣ်န့ၣ် 45 နၣ်ရံၣ်လံ. ဒီပုၢ်ဝဲၢ် 45 နၣ်ရံၣ်ညါ အဝဲကသံးထီၣ်တီၤဝဲဒၣ်နီၤ. ဒီးတၢ်စံးဝဲဒၣ်နီၤ ဖဲလၢပှၤမၤစၢၤအီၤဆၢကတီၢ်ဒီးဝဲနီၤ အဝဲအိၣ်လၢတၢ်ကိးပူၤန့ၣ်နီၤ မ့ၢ်တုၤလၢတၢ်ခံန့ၣ်မးနီၤ ဒ်သိးပှၤအိၣ်ဘှံးဝဲဒၣ်ဆၢကတီၢ်တၢ်ခံသူနီၤ အဝဲဆၢထၢၣ်ကန့ၣ်နီၤ ဟူအီၤဒီးတန့ၢ်ဘၣ် အ့ၣ်ဆါတန့ၢ်ဘၣ် ဆံၣ်ဆါတန့ၢ်ဘၣ်နီၤ, တၢ်ချံၣ်ပျၢ်နီၤ, ဘျီဒ်န့ၣ် မၤဃူမၤဝးတၢ်တန့ၢ်နီတစဲးဘၣ်, ခီၣ်ဒ့တခီဒီးနီၤ လီၤဂာ်လၢအဝဲန့ၣ်အသံၣ်ထီလံမ့ၢ်နီၤ, ကသံၣ်ထီထီၣ်ယံာ်ဘၣ်န့ၣ်နီၤ, အဝဲလီၤဘှး ဝံလံယၤတဝဲန့ၣ် ပှၤမၤန့ၢ်အီၤတၢ်အီၣ်နီၤ, ပှၤဒုးအီၣ်န့ၢ်တၢ်အီၣ်တၢ်ဘၣ်ဒ်န့ၣ် ပှၤမၤန့ၢ်အီၤထံန့ၢ်နာ်က့သ့ၣ်န့ၣ် အဝဲတဝဲဘၣ်ဆၢထၢၣ်ဝဲဒၣ် လၢတၢ်ချံၣ်နီၤ 16 degree နီၤ, ဒီးတကးဒံးဘၣ်န့ၣ် ကသံၣ်ထီတီၤဝဲဒၣ်ကန့ၣ် မၤဃူမၤဝးတသ့ဘၣ်န့ၣ် ယံာ်ယံာ်န့ၣ်နီၤ အဝဲမိၢ်ပှၢ်တဝဲနီၤ အဂ့ၤစ့ၢ်ကီးန့ၣ် စၢ်လီၤဝဲဒၣ်, တုၤဒၣ်လဲာ်လၢဘျီခီန့ၣ်နီၤ အဆိကမိၣ်ထံမှံထံၣ်တပျီၤတၢ်အိၣ်ဝဲဒၣ်, တဘျီန့ၣ်နီၤ အဝဲတဝဲန့ၣ်နီၤ ထံၣ်တမှံဝဲဒၣ်လၢအဝဲန့ၣ်လၢၢ်ကအိၣ်တဝဲန့ၣ် အိးထီၣ်သးဖဲန့ၣ်န့ၣ် ကသံၣ်လ့းလၢအကဲဝဲဒၣ်လၢထူတဝဲဟဲလီၤဝဲဒၣ်, ဒီးမုၢ်ဃါသ့ၣ်တဖၣ် ကလူသ့ၣ်တဖၣ်ဟဲလီၤဒီး မၤထူၣ်ဖျဲးထီၣ်, ဒီးအဝဲနၢဘၣ်ဝဲဒၣ်တၢ်အီၣ်လၢအဘဲဆၢ နၢဘၣ်ဒၣ် coffee သ့ၣ်တဖၣ်နီၤ, ဘျီန့ၣ် အသးခုထီၣ်ညါ, ဘၣ်ဆၣ်ဒီးအနီၣ်ထီၣ်က့ၤသးဒ်န့ၣ်နီၤ, အအိၣ်ကသံၣ်ထီဒံးဒၣ်လၢလၢၢ်ကဆူဒံးလီၤမ့ၢ်နီၤ, ဒီးတၢ်စံးဝဲဒၣ်နီၤ ဖဲလၢအဝဲန့ၣ် ကအိၣ်ဝဲဒၣ်လၢအနၣ်ရံၣ် 50 ဘျဲၣ်လံ အဝဲကသံၣ်ထီတီၢ်ဝဲဒၣ်န့ၣ်နီၤ, ဘျီတၢ်တနၤန့ၣ် ဖဲလၢပှၤလၢအမၤစၢၤတၢ်သ့ၣ်တဖၣ်န့ၣ်ယါနီၤ အိၣ်ဘှံးအိၣ်သါဝဲဒၣ်အဆၢကတီၢ်န့ၣ် ဝံလံယၤတဝဲန့ၣ် အဝဲနၢ်ဟူဝဲဒၣ်နီၤ ထံလီၤသီၣ်ကဒၢကဒၢဝဲဒၣ်လၢ လၢၢ်ကိးဝဲန့ၣ် အခိၣ်ထီၣ်တဝဲ, ဘျီန့ၣ် ထံလီၤသီၣ်သီၣ်သီၣ်ဘျီန့ၣ်နီၤ လီၤဂာ်ဒ်သိးလၢၢ်ဖိလ့ဖိလီၤသီၣ်ဝဲဒၣ် လီၤသီၣ်ညါပူၤဒ်သိးလၢတၢ်ပူၤလီၤပှီၢ်ကန့ၣ်, ဘျီဒ်န့ၣ်နီၤ လၢၢ်ဖိသ့ၣ်တဖၣ်န့ၣ် ဟဲတလ့ၣ်လီၤဝဲဒၣ်နီၤ, ဒီးမ့ၢ်စဲဃဲနီၤ လၢဂီၤခီန့ၣ် တၢ်ထံၣ်န့ၢ်ဝဲဒၣ်လၢ လၢၢ်ကအိၣ်ဝဲန့ၣ်နီၤ ဂူၤဝဲန့ၣ်အခိၣ်ထီၣ်န့ၣ်နီၤ လီၤပှီၢ်ဒီးလီၤဘၢကဒီးဝဲဒၣ်နီၤ, ဖဲန့ၣ်န့ၣ်နီၤ တၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်ကဒီးပှၤနီၤ, ထဲလီၤလၢပှၤခူၣ်ဝဲဒၣ်လၢ ပှၤကထုးထီၣ်က့ၤအီၤန့ၣ်အယၤ ကဲတၢ်ကီတၢ်ခဲဖးဒိၣ်လံ, ခဲအံၤန့ၣ် လၢၢ်ကအိၣ်တဖျၢၣ်န့ၣ် အခိၣ်ထီၣ်န့ၣ်လီၤဘၢကဒီးဝဲဒၣ်, ဒီးဖဲအံၤန့ၣ်နီၤ တၢ်ကိးထီၣ်ညါဝဲဒၣ်ပှၤလၢအသ့တၢ်လၢ လၢၢ်ကိးပူၤလ့ကိးပူၤန့ၣ်လၢ အမဲရကၤကီၢ်ဒီဘ့ၣ်ဒီး ပှၤဟဲညါဒီဒူၣ်နီၤ, ပှၤတနီၤန့ၣ်ဟဲကွၢ်ဒိတၢ် တဲဒၣ်နီၤ ပှၤဟဲညါလၢအကထိညါနီၤ, လၢလၢၢ်ကိးပူၤဖဲန့ၣ်အီၤဒ်န့ၣ် ဝံလံယၤကသံၣ်ထီတီၢ်ဝဲဒၣ်နီၤ, ဒီးပှၤမၤစၢၤတၢ်န့ၣ်နီၤ အိၣ်ဝဲဒၣ်လၢအဂၤသ့ၣ်တဖၣ်လၢအဆံးလၢအကယၤညါ မၤစၢၤ တကးဒံးဘၣ်န့ၣ်နီၤ ပှၤသးစူၤအိၣ်ဂၤဒီးတဒူၣ် ဟဲဒီဒူၣ်နီၤ, ဟဲ camp လီၤနီၤ, ဟဲမံတ့ၢ်နီၤ, ဟဲလၢကါနီၤ, ဟဲကွၢ်ဒိတၢ်နီၤ, ဟဲဃုာ်ဒီးတၢ်အီၣ်တၢ်အီကန့ၣ်သ့ၣ်မ့ၢ်နီၤ, တုၤဒၣ်လဲာ်လၢအဝဲန့ၣ်လီၢ်ကဝီၤပဒိၣ်တဝဲန့ၣ် ဘၣ်ပျၢ်လီၤဝဲဒၣ် trooper နီၤ, စံးတၢ်န့ၣ် အဝဲန့ၣ် သုးလၢအကဲ trooper တဝဲ ဒ်သိးကဟဲကၢၤဝဲဒၣ်ပှၤဂီၢ်မုၢ်တဒူၣ်န့ၣ် တၢ်ကီတၢ်ခဲသုတကဲထီၣ်ဝဲဒၣ်နီတမံၤတဂ့ၤန့ၣ်လီၤ. ဒီး တၢ်စံးဝဲဒၣ်နီၤ တုၤမ့ၢ်လၢမုၢ်ဝါထီၣ်န့ၣ် rescuer နီၤ ပှၤလၢအမၤစၢၤတၢ်ဆဲန့ၣ်ယါနီၤ အဝဲသ့ၣ်ကဘၣ်ခူၣ်ကဒီးဝဲဒၣ်တၢ်ပူၤလၢအသီလီၤ. တုၤမ့ၢ်လၢမုၢ်ဝါထီၣ်န့ၣ် ပှၤလၢအမၤစၢၤလၢအခူၣ်တၢ်ပူၤနီၤ rescuer သ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ ခဲအံၤန့ၣ် ဘၣ်ခူၣ်ကဒီးဝဲဒၣ်တၢ်ပူၤလၢအသီ ဒီးအဝဲသ့ၣ်နီၤ ထိၣ်ကွၢ်ဒွးကွၢ်ဝဲဒၣ်လၢ ဝံလံယၤကသံၣ်ထီဝဲဒၣ်အလီၢ်ဒီး ကဘၣ်ခူၣ်ဝဲဒၣ်တၢ်ပူၤလၢကဘၣ်ဘၢၣ်ဖျိဝဲဒၣ်လၢကလဲၤတုၤဝဲဒၣ်အလီၢ်. ဘျီဖဲန့ၣ်န့ၣ်နီၤ အဝဲသ့ၣ်စဲးခူၣ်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 ဝဲဒၣ်နီၤ တံာ်တာ်ဝဲဒၣ်ခဲလၢာ်ခဲဆ့န့ၣ်နီၤ 17 သီညါ 17 သီ ဒီးတုၤမ့ၢ်လၢ 18 သီတနံၤတဝဲန့ၣ်နီၤ အဝဲသ့ၣ်ခူၣ်ဝဲဒၣ်တၢ်ပူၤတဝဲန့ၣ်နီၤ ဘၢၣ်ဖျိနုာ်ဝဲဒၣ်တုၤဝဲဒၣ်လၢဝံလံယၤကသံၣ်ထီတီၢ်ဝဲဒၣ်အလီၢ်နီၤ. ဒီးပှၤလၢအမၤစၢၤတၢ်နီၤ အဝဲသ့ၣ်ခူၣ်တၢ်ပူၤန့ၢ်နာ်က့ ပှၤလဲၤနုာ်န့ၢ်တဂၤလီၤမ့ၢ်နီၤ ကွၢ်လီၤဝဲဒၣ်အီၤန့ၣ် တဲဝဲဒၣ်နီၤ အသံလံနီၤ ဝံလံယၤတဝဲန့ၣ် အသံဝဲဒၣ်တချုးဒံးလၢ ပှၤခူၣ်တၢ်ပူၤဖျိတုၤလၢအအိၣ်ဒံးဘၣ်န့ၣ် အဝဲသံဝဲဒၣ်လံ. ဒီးပှၤကွၢ်ဝဲဒၣ်န့ၣ်နီၤ အမဲာ်သးတဝဲန့ၣ်နီၤ ဘၣ်ဒိဘၣ်ထံးဝဲဒၣ် ဒီးပှၤတဲဝဲဒၣ်နီၤ လၢ တၢ်ပူၤဝံၤတဝဲန့ၣ်နီၤ ဖဲလၢလၢၢ်လီၤပှီၢ်အဆၢကတီၢ်တဝဲန့ၣ် လီၤဂာ်လၢလၢၢ်တဝဲန့ၣ်နီၤ ဟဲတလ့ၣ်လီၤလၢအအိၣ်မ့ၢ်နီၤ. အဃိသတးန့ၣ် နဆိကမိၣ်မှံစါကွၢ်နီၤ အဝဲဆၢထၢၣ်ဝဲဒၣ်ဒ်န့ၣ်မ့ၢ်ဧါနီၤ အခီၣ်ဒ့အီၤန့ၣ်န့ၣ် ကသံၣ်ထီဝဲဒၣ်လၢတၢ်ပူၤပူၤမ့ၢ်ဧါနီၤ. ဘျီဒ်န့ၣ် လၢၢ်သ့ၣ်တဖၣ်အီၤဒ်န့ၣ်နီၤ ဟဲလီၤပၠး ဒီးတၢ်စံးဝဲဒၣ်ထံလီၤကၠီၤပၠးလၢအခိၣ်နီၤ တၢ်ချံၣ်လံပၠးဒ်န့ၣ် ထံလီၤကၠီၤပၠးလၢအခိၣ်န့ၣ် ကချံၣ်ဒိၣ်ဂၤလီၤ. ဘျီန့ၣ် အ body temperature ကလီၤတကးဒံးဘၣ်န့ၣ် လၢၢ်လီၤတဲာ်န့ၣ်နီၤ တဲဒၣ်ကွံာ်ဘၣ်ဝဲဒၣ်တဖျၢၣ်တဖျၢၣ် မ့ၢ်ကသံၣ်သးဆံးယံာ်တသ့ၣ်ညါဘၣ်နီၤ လီၤဂာ်ဝဲဒၣ်ဒ်သိးလၢ ပှၤစၢဃာ်ပှၤတဂၤဒီး ပှၤကွံာ်အီၤလၢလၢၢ်န့ၣ်နီၤ. ဘျီဒ်န့ၣ် တုၤလၢအဝဲန့ၣ်သံဝဲဒၣ်နီၤ ဘျီ တုၤမ့ၢ်လၢပှၤထံၣ်လၢအဝဲသံဝဲဒ်န့ၣ်နီၤ တၢ်ကစီၣ်တန့သ့ၣ်ဟူထီၣ်သးလီၤနီၤ ပှၤဟဲဝဲဒၣ်ဒီဒူၣ်လၢဖဲန့ၣ်နီၤ. ဘျီဒ်န့ၣ် အဝဲတဝဲန့ၣ် ပှၤတထုးထီၣ်ဝဲဒၣ်အစိာ်တဘျီဃီဘၣ်. ပှၤပာ်တ့ၢ်ဝဲဒၣ်အစိၣ်တဝဲလၢလၢၢ်ကိးအိၣ်ပူၤဖဲန့ၣ် ဘၣ်တၢ်ဖၢနုာ်ဝဲဒၣ်အစိၣ်တဝဲလၢအဝဲန့ၣ် crystal coffin မ့ၢ်နီၤ, အကဲဝဲဒၣ်လိလၢဘၣ်တၢ်တ့န့ၢ်ဝဲဒၣ်လၢမဲာ်ထံကလၤနီၤ, ဒီးဘၣ်တၢ်ဖၢနုာ်ဝဲဒၣ် William အစိၣ်တဝဲဖဲန့ၣ်နီၤ, ဒီး စးထီၣ်လၢန့ၣ်နီၤ တၢ်လီၢ်ဝဲန့ၣ်န့ၣ် အမံၤဒိၣ်ဒိၣ်မးနီၤ, ပှၤဟဲကွၢ်ကိးတၢ်ဒီဒူၣ်, ဘျီဒ်န့ၣ် မုၢ်ကၢၢ်န့ၣ်ယတဲနီၤ တၢ်လီၢ်ဝဲန့ၣ်န့ၣ် cave အဂၤနီၤ တၢ်ပူၤလၢအဂၤ လၢၢ်ကိးပူၤလၢအဂၤအိၣ်ဝဲဒၣ်အါမးလၢပှၤပြၢလိာ်သးလၢ ပှၤအဲၣ်ဒိးလၢပှၤလဲၤကွၢ်ဘၣ်တၢ်ဒ်သိး ပှၤကန့ၢ်ဘၣ်စ့မ့ၢ်နီၤ, အဃိသတးန့ၣ် ပှၤတနီၤနီၤတဝဲန့ၣ်နီၤ အဲၣ်ဒိးဒ်သိး မၤဘၣ်ဒိဝဲဒၣ် ပှၤဂၤစံးဘှါယ့မ့ၢ်နီၤ မ့ၢ်ဘၣ်တဲန့ၣ် အဃိန့ၣ်နီၤ William အစိၣ်တဝဲန့ၣ် ပှၤဟဲဃုာ်ဒံးဝဲဒၣ်တဘျီနီၤ, ပှၤဟဲဃုာ်ဝဲဒၣ်လီၤမၢ် ပှၤလဲၤကွၢ်န့ၣ် တအိၣ်လၢၤက့ၤဘၣ် တအိၣ်လၢၤက့ၤဘၣ်ဒ်န့ၣ်နီၤ, ပှၤဘၣ်မူဘၣ်ဒါဝဲသ့ၣ်လူၤဃုက့ၤဝဲဒၣ် လူၤဃုက့ၤဒၣ်ထံၣ်န့ၢ်ဝဲဒၣ်ဒီး ဘၣ်ဆၣ်ဒီးထံၣ်န့ၢ်က့ၤတဲလၢအခီၣ်ဒ့လီၤမၢ်တခီနီၤ, စးထီၣ်လၢနံၤလံၤလံၤတဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တပာ်လၢၤဝဲဒၣ် William အသံစိၣ်လၢ Sand Cave လၢၢ်ကိးပူၤဖဲန့ၣ်တခီလၢၤဘၣ်. မ့မ့ၢ်န့ၣ် အဝဲသ့ၣ်က့ၤခူၣ်လီၤက့ၤဝဲဒၣ်လၢ Mammoth Cave Baptist Church Cemetery ဖဲန့ၣ်ဒၣ်ဝဲ, ဒီးတၢ်စံးဝဲဒၣ်နီၤ တယံာ်တမီၢ်ဘၣ်န့ၣ် ပှၤဘၣ်မူဘၣ်ဒါန့ၣ် ပံးကွံာ်ဝဲဒၣ် Sand Cave နီၤ ဂူၤတဖျၢၣ်ဝဲန့ၣ်ဒၣ်ဝဲ, ဘၣ်ဆၣ်ဒီးလၢခံန့ၣ် ဘၣ်တၢ်က့ၤအိးထီၣ်က့ၤဝဲဒၣ်, ဒီးခဲအံၤန့ၣ် အမံၤဒိၣ်ဝဲဒၣ်လၢအမ့ၢ်ဝဲဒၣ် Mammoth Cave န့ၣ်လီၤ. ဒီးကူၣ်ဝဲန့ၣ် ပှၤလဲၤဟးဝဲဒၣ်န့ၣ် အိၣ်ဝဲဒၣ်လီၤ. ဒီးတၢ်စံးဝဲဒၣ်လၢ နီၤလၢၢ်ကအိၣ်ဝဲန့ၣ်န့ၣ် William အကလၤတဝဲအိၣ်ခိးဝဲဒၣ်, ဒီးတၢ်စံးဝဲဒၣ်အကလၤတဝဲန့ၣ် မၤစၢၤဝဲဒၣ် ပှၤလၢအလဲၤဟးဝဲဒၣ်လၢ ဂူၤပူၤ ပှၤလၢအလဲၤဝဲဒၣ်လၢလၢၢ်ကိးပူၤလၢအမ့ၢ် တၢ်ကီတၢ်ခဲမ့ၢ်ဘၣ်န့ၣ် အဝဲအကလၤမၤစၢၤဝဲဒၣ်, ဘၣ်မနုၤဃိလဲၣ်နီၤ ပှၤလၢအလဲၤဟးဘူးသ့ၣ်တဖၣ် က့ၤတဲပျးက့ၤဝဲဒၣ်တၢ်ကဲထီၣ်သးဒ်န့ၣ်အိၣ်အါမး, ဒီးလၢအကျါန့ၣ် ပှၤတဂၤတဲဝဲဒၣ် အဝဲဒီးအသကိးခွါတဝဲန့ၣ် လဲၤဟးဝဲဒၣ်လၢလၢၢ်ကိးဝဲန့ၣ်, ဒီးဖဲလၢအဝဲသ့ၣ်လဲၤလီၤဝဲဒၣ်လၢၢ်ကိးအဆၢကတီၢ်န့ၣ်နီၤ အဝဲတတူၢ်ကလာ်တဝဲန့ၣ် အဝဲလီၤတဲာ်ဝဲဒၣ်, ဘၣ်ဆၣ်ဒီး တၢ်တွံၢ်ထီၣ်ကဒါက့ၤဝဲဒၣ်အီၤနီၤ, ဒ်သိးပှၤဖီၣ်ထွဲထွဲန့ၢ်ဝဲဒၣ်စုဘၣ်န့ၣ်န့ၣ် ပှၤယူထီၣ်က့ၤဝဲဒၣ်အီၤဒ်န့ၣ်, ဘျီအဝဲလီၤတဲာ်န့ၣ်နီၤ လၢတၢ်ဖီလာ်န့ၣ် အထီညါလၢအပ့ၢ် 100 ဘျဲၣ်ညါ, အမ့ၢ်လီၤတဲာ်ဘၣ်ဖုးတပှၢ်တၢၢ်လၢအတုၢ်န့ၣ်အသံလီၤ. ဘၣ်ဆၣ်ဒီးတၢ်ယူထီၣ်က့ၤကဒါအီၤတတူၢ်ကလာ်, ဒီးအဝဲဆိကမိၣ်ဝဲဒၣ်လၢအသကိးလၢအဟဲဒီးအီၤတဝဲ ဖီၣ်ချုးန့ၢ်အီၤကန့ၣ် ဒီးအဝဲ တုၤမ့ၢ်လၢအဝဲန့ၣ် ဆီလီၤဘၣ်က့ၤအခီၣ်ဒီး ကကွၢ်ဃီၤဒီး ကစံးဘျုးစံးဖှိၣ်ဝဲဒၣ်အသကိး, ဘၣ်ဆၣ်ဒီးထံၣ်ဝဲဒၣ်အသကိးန့ၣ် အိၣ်ဝဲဒၣ်လၢစုဝၤခီတပၤန့ၣ်နီၤ, ဖးယံာ်ညါ တမ့ၢ်လၢအဖီၣ်ကချုးဘၣ်. ဖဲန့ၣ်န့ၣ် တၢ်စံးဝဲဒၣ်လၢအဝဲစံးဘျုးဝဲဒၣ် William နီၤ, တဲဒၣ်တၢ်ဘျုးလီၤ William နီၤ လၢနကွၢ်ထွဲယၤအဃိန့ၣ်နီၤ, တၢ်စံးဝဲဒၣ်လၢပှၤမ့ၢ်လဲၤဝဲဒၣ်လၢလၢၢ်ကအိၣ်ဖဲန့ၣ်န့ၣ် ပှၤဘၣ်စံးဘျုးဝဲဒၣ်နီၤ William ဒီးပှၤဘၣ်တဲဝဲဒၣ်အီၤလၢ အံးထွဲကွၢ်ထွဲယၤနီၤ, ဒ်သိးအဝဲအကလၤတဝဲန့ၣ် အိၣ်ဝဲဒၣ်လၢလၢၢ်ကအိၣ်ဝဲန့ၣ်အပူၤနီၤ. ဒီး William အဝဲတၢ်သံဝဲန့ၣ်နီၤ ဟူထီၣ်သါလီၤလၢကီၢ်အမဲရကၤဒီတဘ့ၣ်လၢအစိၤဆၢကတီၢ်ဖဲန့ၣ်တဝဲန့ၣ် ဘၣ်တၢ်ထုးထီၣ်ဝဲဒၣ်တၢ်သးဝံၣ်လၢအဝဲအသးသမူအဂ့ၢ်တဝဲ, ဒီးဘၣ်တၢ်ဟးပၠးဝဲဒၣ်ဒ်သိးပျၢ်စၢ်ကန့ၣ်နီၤ လၢဝ့ၢ်တဖျၢၣ်တဖျၢၣ်တဝဲနီၤ, ဘၣ်တၢ်ကွဲးဝဲဒၣ်အဝဲအဂ့ၢ်အကျိၤလၢအဝဲမ့ၢ်ပှၤတဂၤလၢအဒိၣ်တၢ်ဂ့ၤ ဒိၣ်တၢ် handsome မ့ၢ်ပှၤတဂၤလၢအသးဂ့ၤစ့ၢ်ကီး မ့ၢ်ပှၤတဂၤလၢလံာ်အီၣ်အမိၢ်ပၢ်နီၤ, ဘၣ်ဆၣ်ဒီးတၢ်လၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးဘၣ်သံဝဲဒၣ်လၢတၢ်သးကညီၤပူၤနီၤ, ဆိကမိၣ်နီၤ လၢလၢၢ်ကအိၣ်ပူၤလၢတၢ်ခံးသူနီၤ, ပှၤတအိၣ်လၢအခီၣ်ထံးနီတဂၤဘၣ်နီၤ, လၢကအိၣ်တဝဲန့ၣ် အခိၣ်ထီၣ်တဝဲန့ၣ် လီၤပှီၢ်ဘၢဝဲဒၣ်နီၤ, လၢလၢၢ်ကအိၣ်ပူၤစးထီၣ်ဝဲဒၣ်လၢ January အသီ 30 နီၤ, ဒီးတုၤဝဲဒၣ်လၢ February 16 သီနီၤ, ခဲလၢာ်ခဲဆ့ 18 သီအတီၢ်ပူၤတဝဲန့ၣ် William တဝဲန့ၣ် အဝဲကသံၣ်ထီၣ်တီၢ်ဝဲဒၣ်နီၤ, ဒီးအဝဲသံဝဲဒၣ်တချုးဒံးလၢ ပှၤထံၣ်န့ၢ်ဒံးဝဲဒၣ်အီၤ ပှၤလဲၤတုၤဒံးလၢအအိၣ်ဘၣ်မ့ၢ်နီၤ, တၢ်မၤစၢၤလဲၤတုၤဒံးဘၣ်ဒီး အဝဲသံဝဲဒၣ်နီၤ, အဝဲအံၤန့ၣ် ဘၣ်ဃးဝဲဒၣ်နီၤ ပှၤလၢ ဘၣ်သံဝဲဒၣ်နီၤ လၢလီၤသးကညီၤဒိၣ်မးတဂၤအဂ့ၢ်န့ၣ်လီၤ. ဒီပုၢ်ဝဲၢ်သုကနၣ်မုာ်ဧါ သုကနၣ်မ့ၢ်မုာ်န့ၣ် ကွဲးလီၤဝဲဒၣ် comment ဟ့ၣ်စ့ၢ်ကီးယၤ thumbs up ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. သုမ့ၢ်တ subscribe ဘၣ်ဒံး YouTube channel ဒီး subscribe စ့ၢ်ကီးဝဲဒၣ် YouTube channel ဝဲန့ၣ်တက့ၢ်. တၢ်ဘျုး.